ဂီၤလၢအဂ့ၤ ထံဖိသကိးဖိဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ်, ဒီပုၢ်ဒီဝဲၢ်သ့ၣ်တဂီၤညါအံၤ, ယဟံးန့ၢ်တၢ်ကစီၣ်လၢ Amarin အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ် เมียด่าจนตาสว่าง หนุ่มอุดรหอบเงิน 500 คืน กกต. แฉหัวคะแนนจ้างโหวต အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢ အမါဒူတပျုာ်ထုးအီၤဒ်န့ၣ် မဲာ်ကပီၤနါကပီၤထီၣ်လၢကၠီ တဲဝဲ, ပှၤပိာ်ခွါလၢအူဒၣ်ထါနံၤတဂၤ ဟံးန့ၢ်ဝဲဒၣ်ကယဲၢ်ပီၢ်န့ၣ်ဒီး လဲၤဟ့ၣ်လီၤကဒါက့ၤဝဲဒၣ်လၢတၢ်ဃုထၢအကမံးတံာ်သ့ၣ်တဖၣ်အအိၣ်, ဘၣ်မနုၤအဃိသတးလဲၣ် တဲဝဲဒၣ်ဖဲအပူၤကွံာ်န့ၣ်ဒီး ပှၤငါသး ဖဲကီၢ်ကၠီၣ်တဲၣ်တၢ်ဃုထၢဖးဒိၣ်ဖဲအပူၤကွံာ်န့ၣ်မး, ပှၤငါသးအဃိသတးဒီးန့ၣ်ဒီး သးဟ့ၣ်လီၤသးကယဲၢ်ပီၢ် မၢသးဃုထၢအီၤ မၢသးဆွံအီၤ, အဃိသတးဒီးတုၤမ့ၢ်လၢသးမၤသ့ၣ်ညါ သးမၤဒူတပျုာ်သးထံၣ်န့ၣ် စးထီၣ်မးလၢတၢ်တနံၤန့ၣ် တုၤဝဲဒၣ်လၢ ဖဲမဟါတနံၤန့ၣ် သးကိးတကဲလၢၤဘၣ်အဃိသတးဒီး သးဘၣ်လဲၤဟ့ၣ်ကဒါက့ၤစ့တခါန့ၣ် လၢပှၤဘၣ်မူဘၣ်ဒါအအိၣ်မး, အခီပညီတက့ၤဟ့ၣ်ကဒါက့ၤပှၤစ့ကစၢ်ဘၣ်, လဲၤဟ့ၣ်ကဒါက့ၤလၢ အဝဲတၢ်ဃုထၢကမံးတံာ် ဒ်သိးဒီးအဝဲက လိာ်ဘၢလိာ်ကွီၢ်ပှၤလၢအငါတၢ်တဂၤ တဘျီကဒီးန့ၣ်လီၤ. အဝဲတဲဝဲသးမၤဒူသးဒ်သးမဲာ်ကပီၤနါကပီၤလၢကၠီ, တၢ်ကစီၣ်ကွဲးလီၤဝဲဒၣ်ဖဲ 19 2 2026 ဖဲဂီၤခီ 8 နၣ်ရံၣ် 45 ပနံးန့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါတဲဝဲဒၣ် တၢ်ကဲထီၣ်သးဖဲမဟါတနံၤ ပှၤတဂၤအမံၤလၢ နၢ်စူၤ အသးအိၣ်ဝဲဒၣ် 43 နံၣ်, အအိၣ်ဝဲဒၣ်လၢ หนองหาน อุดรธานี လဲၤဝဲဒၣ်လၢတၢ်ဃုထၢကမံးတံာ်အရူ လၢအူဒၣ်ထါနံၤလၢအဟီၣ်ကဝီၤန့ၣ် လဲၤကၠီဝဲဒၣ်ဒီးကယဲၢ်ပီၢ်, တဲဝဲဒၣ်ကယဲၢ်ပီၢ်အံၤလၢအပူၤခံန့ၣ်ဒီး ပှၤနုာ်လီၤခီၣ်ရ့အသးတဂၤ မၢသးဆွံအီၤဝံၤဘျီန့ၣ် ဟ့ၣ်သးကယဲၢ်ပီၢ်, အဃိသတးဒီးန့ၣ်ဒီး အဝဲအနီၢ်ကီၢ်န့ၣ်ဒုးတမ့ၢ်အဟ့ၣ်သးက့တဂၤဘၣ်, ဟ့ၣ်ပှၤသဝီဖိက့ဒီဒူၣ်မၢပှၤလဲၤဆွံအီၤန့ၣ်, အဃိန့ၣ်ဒီးတဲဝဲဒၣ်တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးဖဲလါ February ထီၣ် 4 သီ အတၢ်လဲၤဟ့ၣ်သးက့, အဃိသတးဒီးန့ၣ်ဒီး တဲဝဲဒၣ် တၢ်ဟဲဟ့ၣ်ကဒါက့ၤက့တခါအံၤလၢ ကမံးတံာ်တၢ်ဃုထၢအစုပူၤ ဘၣ်မတၤလဲၣ် တဲဝဲဒၣ်သးပျံၤတၢ်, အဝဲတၢ်လၢ နအီၣ်ပှၤက့ကန့ၣ်မ့ၢ်န့ၣ်ဒီး အကဲဝဲဒၣ်တၢ်ကမၣ်တမံၤစ့ၢ်ကီး, ကဲတၢ်မၤကမၣ်ဝဲဒၣ် တၢ်သိၣ်တၢ်သီတမံၤစ့ၢ်ကီး, အဃိသတးဒီးန့ၣ်ဒီး တဲဝဲဒၣ်သးဟဲအးလီၤက့ၤက့တခါအံၤ လၢပှၤဘၣ်မူဘၣ်ဒါအစုပူၤ ဒ်သိးဒီး ကမံးတံာ်တၢ်ဃုထၢသ့ၣ်တဖၣ် ကကဲဝဲဒၣ်ပှၤအုၣ်သးလၢသးဂီၢ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ်ကကန့ၣ်ဝံၤဘျီန့ၣ် အဝဲကွဲးကဒီးဝဲဒၣ်ဆူမဲာ်ညါ, နၢ်စူၤတဂၤအံၤ တဲဝဲဒၣ်ဟံးန့ၢ်ဝဲဒၣ်ကယဲၢ်ပီၢ်, ဟဲဟ့ၣ်လီၤဝဲဒၣ်လၢတၢ်ဃုထၢကမံးတံာ် တဲဝဲဒၣ်သးပျံၤလၢ ကကဲထီၣ်တၢ်ကမၣ်, ဘၣ်မနုၤအဃိသတးလဲၣ် တဲဝဲဒၣ်ကယဲၢ်ပီၢ်အံၤန့ၣ် ဒုးနီၢ်ကီၢ်န့ၣ် သးအီၣ်လၢာ်လံ, လၢပှၤဟဲဟ့ၣ်သးတနံၤန့ၣ် သးအီၣ်လၢာ်လံ, သးက့ၤတဲပၠးဘၣ်လၢသးမါတဲဝဲ, ထဲန့ၣ်လီၤနၤ မုၢ်ပှၢ်က့ဒူတပျုာ်ဝဲဒၣ်သးထံၣ်န့ၣ် စးထီၣ်မးလၢတၢ်တနံၤန့ၣ် တုၤဝဲဒၣ်လၢမဟါ လါထီၣ် 18 သီန့ၣ် ကနၣ်က့ၤတကဲ ကနၣ်က့ၤတကီလၢၤဘၣ်, သးမဲာ်ကပီၤနါကပီၤထီၣ်လၢကၠီ တဲဝဲဒၣ်ယကန့ၣ်န့ၣ် သးမါတၢ်တဲသးကျိၣ်စ့ဝဲအံၤန့ၣ် မ့ၢ်စ့လၢအကမၣ်တၢ်သိၣ်တၢ်သီ, နဘၣ်လဲၤဟ့ၣ်ကဒါက့ၤအကစၢ်, နမ့ၢ်တလဲၤဟ့ၣ်ဘၣ်န့ၣ် နကဘၣ်လီၤလၢဃိာ်ပူၤ, သးမါဒူသးတၢ်အီၣ်မ့ၤတလီၤ သးအီၣ်ထံတလီၤလၢၤဘၣ်, မၤယါအံၤမါတဲဝဲဒၣ် ကယဲၢ်ပီၢ်လၢပှၤငါသးန့ၣ်ဒုး သးအီၣ်လၢာ်လံ မၤလိဆိလၢနက့နီၢ်ယဲၢ်ပီၢ် တဲဝဲဒၣ် သးကက့ၤ သးကလဲၤအးလီၤက့ၤလၢဘျီၣ် အဝဲဝံသးစူၤ သးကလဲၤအးလီၤက့ၤလၢကမံးတံာ် တၢ်ဃုထၢသ့ၣ်တဖၣ်အစုပူၤန့ၣ်လီၤ. အဃိသတးဒီးန့ၣ်ဒီး သးမါထုးထီၣ်ဟ့ၣ်လီၤသးယဲၢ်ပီၢ်, ဒ်သိးဒီးသးကမုာ်ခံခီယၢ်ပၤလၢ သးမါဒီးသးကမုာ်က့ၤ သးနီၢ်ကစၢ်ဒၣ်ဝဲဒီးသးသးကမုာ်က့ၤ, ဒ်သိးဒီးတကဲထီၣ်တၢ်ကမူၤတၢ်ကမၣ် နီတမံၤတဂ့ၤန့ၣ်ဒီး တဲဝဲဒၣ်သးလဲၤအးလီၤက့ၤက့ၤ, မ့မ့ၢ်က့ၤလၢပှၤငါသးတဘ့ၣ်န့ၣ်ဒုး တဲဝဲဒၣ်သးအီၣ်လၢာ်လံ, တမ့ၢ်တဘ့ၣ်ဃီဘၣ် ဘၣ်ဆၣ်နာ်က့ၤဒီးန့ၣ်ဒီး အလုၢ်အပှ့ၤဒ်သိးသိးလီၤ. အနီၢ်ကီၢ်န့ၣ်ဒုး မ့မ့ၢ်လၢအမ့ၢ်ဘၣ်တၢ်သိၣ်တၢ်သီန့ၣ် ကဘၣ်မ့ၢ်တဘ့ၣ်ဃီလၢပှၤငါနၤကန့ၣ်မး, တၢ်တဘ့ၣ်န့ၣ်သးသးအီၣ်လၢာ်လံတဲဝဲ, အဃိသတးဒီးအဝဲအံၤ တဲသးဟဲဟ့ၣ်ကဒါလၢအသီတဘ့ၣ် ဘၣ်ဆၣ်နာ်က့ၤအလုၢ်အပှ့ၤယဲၢ်ပီၢ်ဒ်သိးသိးလီၤ. အဃိသတးဒီးန့ၣ်ဒီး ကမံးတံာ်န့ၣ်ဒုး တဲဝဲဒၣ်တဘၣ်တၢ်နီတမံၤဘၣ်, ပတဟံးနၤတၢ်ကမၣ်ဘၣ်, ဘၣ်ဆၣ်နာ်က့ၤဒီး ပကပာ်နၤလၢနမ့ၢ်ပှၤလၢ အကဲဝဲဒၣ် ယိၤတဲဝဲဒၣ်ဖယၤ, နကဘၣ်ကဲက့ၤပှၤအုၣ်သးလၢ ပှၤငါယၤတပှၢ်ကတၢၢ် ယအုၣ်ယသးဘူး ယန့ၢ်ဘၣ်စ့လၢပှၤတဂၤန့ၣ်စုပူၤ, ဝံၤဘျီန့ၣ်ဒီး ပှၤလၢအမၤစၢၤတၢ်တဂၤန့ၣ်ဒီး အဝဲပာ်ဖျါထီၣ်ဝဲ တဲဝဲဒၣ် video လၢပှၤဒိဃာ်ဝဲဒၣ်လၢဘၣ်တၢ်ငါဃာ် လၢပှၤကဆှံအီၤလၢအူဒီထါနံၤန့ၣ် ကိးဝဲဒၣ်လၢ เขตเลือกตั้งที่ 5 ဖဲန့ၣ်န့ၣ် ပှၤလၢဘၣ်တၢ်ငါအီၤန့ၣ် ကအိၣ်ဝဲဒၣ်အဂၤ 20 30 ညါ, ဖဲန့ၣ်အခါန့ၣ်ဒီး တဲပှၤသ့ၣ်တဖၣ်န့ၣ် ရဲၣ်လီၤသးပှၤနီၤန့ၢ်အီၤတဂၤယဲၢ်ပီၢ်ပြးလီၤ. ဝံၤဘျီန့ၣ်ဒီး ပှၤဟ့ၣ်လီၤဃာ်တၢ်ကလုၢ်လၢနကဘၣ်ဆှံယၤအီၤ ကကန့ၣ်န့ၣ် အဃိသတးဒီးန့ၣ်ဒီး တၢ်ကမၣ်န့ၣ်ဒုးနီၢ်ကီၢ်ဒုးအိၣ် ပှၤဟ့ၣ်တၢ်ဒီး တၢ်ကမၣ်အိၣ် ပှၤဟံးတၢ်ဒီးတၢ်ကမၣ်အိၣ်လီၤ. ဘၣ်ဆၣ်နာ်က့ဒီး တဲဝဲဒၣ်ပှၤလၢအဟံးတၢ်တဂၤလၢ်လၢ်န့ၣ် မ့ၢ်ဟ့ၣ်လီၤကဒါက့ၤကျိၣ်စ့သ့ၣ်တဖၣ် လၢပှၤဘၣ်မူဘၣ်ဒါအစုပူၤ တၢ်ကမၣ်တအိၣ်လၢၤဘၣ်. ဘၣ်ဆၣ်နာ်က့ဒီး အဝဲကဘၣ်ကဲထီၣ်ဝဲဒၣ် ပှၤအုၣ်သး လၢပှၤဘၣ်မူဘၣ်ဒါသ့ၣ်တဖၣ်န့ၣ်အဂီၢ်န့ၣ်လီၤ. တၢ်ကစီၣ်န့ၣ်ဒီး အအိၣ်တ့ၢ်တစဲးဖိဒံး ဝံၤဘျီန့ၣ်ဒီး တဲဝဲဒၣ်မ့မ့ၢ်လၢပှၤလၢအငါတၢ်တဂၤန့ၣ် အဝဲဒၣ်တဲပျံၤတဲဖုးဝဲဒၣ်ပှၤဒူဖိပှၤသဝီဖိသ့ၣ်တဖၣ် တဲဝဲဒၣ်နမ့ၢ်လဲၤဟ့ၣ်လီၤကဒါက့ၤစ့လၢ ကမံးတံာ်တၢ်ဃုထၢသ့ၣ်တဖၣ်အစုပူၤန့ၣ်ဒုး အသုဝဲ ပှၤလၢအငါတၢ်တဂၤန့ၣ်မ့ၢ် တဲပျံၤပှၤသဝီဖိလၢနမ့ၢ်လဲၤဟ့ၣ်လီၤန့ၣ် ပကလဲၤတၢၣ်နၤလၢပၢၤကီၢ် ဒ်သိးလၢပှၤကဖီၣ်နၤ ပှၤတနီၤနီၤခီန့ၣ်ဒီး ပျံၤတၢ် လဲၤဟ့ၣ်လီၤကဒါက့ၤစ့လၢ အဝဲဒၣ်ကမံးတံာ်တၢ်ဃုထၢအစုပူၤတဘူၣ်လၢၤဘၣ်. ဘၣ်ဆၣ်နာ်က့ဒီး ကမံးတံာ်တၢ်ဃုထၢတဲဝဲသုတလိၣ်ပျံၤတၢ်ဘၣ်. သုတလိၣ်ပျံၤတၢ်နီတမံၤဘၣ်. အဝဲန့ၣ်မ့ၢ်ဒၣ်တၢ်ကတိၤမၤပျံၤမၤဖုးတၢ်တၢ်လီၤ. ပှၤဒူၣ်န့ၣ် ကလဲၤလိာ်ဘၢလိာ်ကွီၢ်သုဘူၣ်ဒ်လဲၣ် တၢ်ကဲပှၤမၤတၢ်ကမၣ်ဧဲ တဲဝဲ အလဲၤငါသုဒီး အဃိသတးဒီးအတၢ်ကမၣ်လီၤ. လိာ်ဘၢလိာ်ကွီၢ်သုတန့ၢ်နီတမံၤဘၣ်. အဃိသတးဒီးန့ၣ်ဒီး ဘျီၣ်ကမံးတံာ်အဝံသးစူၤ အဝဲဒၣ်တၢ်ဃုထၢ အကမံးတံာ်သ့ၣ်တဖၣ်န့ၣ် တဲဝဲဒၣ်လၢပှၤသဝီဖိလၢအဟဲပာ်ဖျါထီၣ်သးတဘူၣ်ဒံးဘၣ်သ့ၣ်တဖၣ်န့ၣ်ဒီး သုဟဲတခီ ဒ်သိးဒီးပကဟံးတၢ်ကမၣ်အဆူပှၤလၢအငါတၢ်တဂၤ ကန့ၢ်ကသ့အဂီၢ်န့ၣ်လီၤ. တၢ်ကစီၣ်န့ၣ်ဒီး ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး အနီၢ်ကီၢ်န့ၣ် ကီၢ်ကၠီၣ်တဲၣ်ဖဲတၢ်ဃုထၢလါ February 8 သီဖဲ အပူၤကွံာ်န့ၣ် ပှၤငါလိာ်သးလၢကျိၣ်လၢစ့ ဂီၢ်မုၢ်ဂီၢ်ပၤလီၤ လၢဝဲဒၣ်ပအိၣ်ဟီၣ်ကဝီၤသနာ်က့ ပှၤငါလိာ်သးလၢစ့အိၣ်က့ အဃိသတးဒီးန့ၣ်ဒီး နတလိၣ်တဲဘၣ် တနီၤငါဝဲဒၣ်ဒီး ပှၤဆွံအီၤကဲထီၣ်ဘၣ်အိၣ် တနီၤငါဝဲဒၣ်ဒီးပှၤဆွံအီၤဒီးတကဲထီၣ်ဘၣ်ဘၣ်အိၣ်က့ လၢအကဲထီၣ်ဘၣ်သ့ၣ်တဖၣ်န့ၣ်ဒုး အဝဲသးခုဝဲန့ၣ် တူၢ်လၢကျိၣ်တူၢ်လၢစ့တစှၤဘၣ်. အဃိသတးန့ၣ်ဒီး လၢအအံၤတဒူၣ်အံၤသနာ်က့ တဲဝဲပှၤငါသးက့ ဘၣ်ဆၣ်နာ်က့ဒီး အံၤတဂၤဃီဒီး အဝဲမဲာ်ကပီၤနါကပီၤထီၣ်ကဒါက့ၤ ခီဖျိလၢအမါဒူတပျုာ်အီၤ တၢ်ဆၢကတီၢ်အသီလၢအဆံဘျီ အကိးဝဲဒၣ်တကဲလၢၤဒီး လဲၤပာ်ဖျါထီၣ်က့ၤသးလၢ တၢ်ဃုထၢကမံးတံာ်အိၣ်ဝံၤဘျီဒီး လဲၤဟ့ၣ်လီၤက့ၤဝဲဒၣ်စ့ယဲၢ်ပီၢ်လၢပှၤငါသးန့ၣ်လီၤ. တၢ်တခါအံၤဒီးတၢ်ကီက့ၤ အနီၢ်ကီၢ်န့ၣ်ဒုး တၢ်မူးတၢ်ရၤတစှၤဘၣ် ဘၣ်ဃးဒီးတၢ်ငါ လၢပှၤဂၤကဃုထၢအီၤန့ၣ် တၢ်မူးတၢ်ရၤအိၣ်ဒီဒူၣ်ညါ လၢကီၢ်ကၠီၣ်တဲၣ်တဘ့ၣ်အပူၤအံၤန့ၣ်. ဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.